နီၤ ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, တနံၤညါအံၤန့ၣ်န့ၣ်နီၤ သးအိၣ်ပာ်ဖျါထီၣ်ဝဲဒၣ်တၢ်ကစီၣ်တခါဘၣ်ဃးဒီးနီၤ ယနီၢ်ကစၢ်ဒၣ်ယဲတၢ်ဟူးတၢ်ဂဲၤ လၢ YouTube channel ပူၤနီၤ, ဒီးယသးအိၣ်စံးဘျုးဘၣ်ဝဲဒၣ်နီၤ ယဒီပုၢ်ဝဲၢ်လွံၢ်ဂၤ လၢသူၣ်အိၣ်သးအိၣ်ဒီးမၤသကိးတၢ်ဒီးယၤလၢ YouTube channel အပူၤသ့ၣ်တဖၣ်န့ၣ်လီၤ. ဒီးပှၤတၢတဂၤန့ၣ်န့ၣ်နီၤ ပသရၣ်အ့မၠါ အဝဲနီၢ်ကစၢ်ဒၣ်ဝဲမ့ၢ်ပှၤတဂၤလၢ ဟ့ၣ်ကူၣ်ဟ့ၣ်ဖးယၤဒီးဟ့ၣ်ဂံၢ်ဘါယၤလၢ ယ YouTube channel ပူၤလၢယကဒုးအိၣ်ထီၣ်ဝဲဒၣ် YouTube channel ဒီးအဝဲဆှၢကျိး ဆှၢလီၤဝဲဒၣ်တၢ်မၤဘူၣ်မၤတီၢ် ဒီးလၢယစုပူၤဒီး မ့ၢ်ယဟးဟ့ၣ်လီၤဝဲဒၣ်ပှၤမုၣ်ကမဲဖိဃဲပှၤလီၤတံၢ်လီၤတီၤ ဒီးပှၤခံဂၤတဂၤလၢ ဒုးအိၣ်ထီၣ်န့ၢ်ယၤ YouTube channel န့ၣ်မ့ၢ်ဝဲဒၣ်ပသရၣ်ဖုၣ်သး အဝဲတ့ထီၣ်န့ၢ်ယၤ YouTube channel ဒီးပှၤသၢဂၤတဂၤန့ၣ် ပသရၣ်မူတီ အဝဲနီၢ်ကစၢ်ဒၣ်ဝဲန့ၣ်မ့ၢ်ပှၤတဂၤလၢအဲၣ်ဘၣ်ယၤစ့ၢ်ကီး ဒီးသူၣ်အိၣ်သးအိၣ်မၤသကိးတၢ်ဒီးယၤ ဒီးတ့ထီၣ်န့ၢ်စ့ၢ်ကီးယၤ YouTube channel အခိၣ်တီတခါန့ၣ်နီၤ ယစံးဘျုးဘၣ်စ့ၢ်ကီးဒိၣ်မးလၢမ့ၢ်ပှၤတဂၤလၢအဲၣ်ဘၣ်ယၤ သူၣ်အိၣ်သးအိၣ်ဒီးတိစၢၤမၤစၢၤယၤ လၢတၢ်ဖံးတၢ်မၤပူၤ ဒီးပှၤလွံၢ်ဂၤတဂၤန့ၣ် ပဒ့ခွါစိရၢဆါနီၤ အဝဲတ့န့ၢ်ယၤ edit န့ၢ်ယၤလၢတၢ်လီၢ်ခံတခါနီၤ လၢ YouTube အလီၢ်ခံတခါစ့ၢ်ကီးနီၤ ပဆၢဂ့ၤဆၢဝါစ့ၢ်ကီးအဝဲသ့ၣ် ဒီးအန့ၣ်ဒိးန့ၣ်န့ၣ် ပဆၢဂ့ၤဆၢဝါစ့ၢ်ကီးနီၤ ပဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢသူၣ်အိၣ်သးအိၣ် ဒီး ကွၢ်ဝဲဒၣ်ယတၢ်ကစီၣ်သ့ၣ်တဖၣ်နီၤ ကိးဒံနီၢ်ဂၤဒဲး ဆၢဂ့ၤဆၢဝါစ့ၢ်ကီးသု ဒီးဆၢဂ့ၤဆၢဝါစ့ၢ်ကီး မိၢ်ပၢ်သရၣ်သမါလၢ subscribe ယၤ ဒီးကွၢ်ယတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ, ဒီးတ subscribe ဘၣ်ဒံးယၤသ့ၣ်တဖၣ်နီၤ သုကဆီၣ်လီၤဝဲဒၣ်ယ YouTube channel အမံၤဝဲဒၣ်လၢဖိလါနီၤ, POELAS လါနီၤ, ဖိလါဒီး သုကဆီၣ်လီၤဖဲန့ၣ်ဒီး သုက subscribe ယတၢ်ကစီၣ်, ဒီးဖဲလၢယပာ်လီၤတၢ်ကစီၣ်တခါလၢ်လၢ်န့ၣ်န့ၣ်နီၤ ကတုၤအိၣ်ဝဲဒၣ်သု ဒီး သုကထံၣ်ဘၣ်ဝဲဒၣ်ယနီၢ်ကစၢ်ဒၣ်ယဲတၢ်ဟူးတၢ်ဂဲၤလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်လီၤ. ဆၢဂ့ၤဆၢဝါဘၣ်သုကိးဒံနီၢ်ဂၤဒဲး, မ်ယွၤလၢအမူဝဲတဂၤ ကလဲၤတၢ်ဒီးသု ဒီး ကပၢသုလၢသုတၢ်အိၣ်မူပူၤ ဒီးခရံာ်အိၣ်ဖျဲၣ်ကဟဲစိာ်န့ၢ်သုတၢ်သူၣ်ဖှံသးညီကိးဒံနီၢ်ဂၤဒဲး, မ့ၢ်တၢ်ဆၢဂ့ၤတၢ်ဆၢမုၢ်လၢ်အဒိၣ်အါန့ၣ်လီၤ. တၢ်ဘျုး.